ဂီၤနံၤဟါလၢအဂ့ၤ ယပှၤကလုာ် ကပှဲၤဂံၢ်ကပှဲၤဘါ မၤမုာ်အီၤဝံၤ ပူၤဖျဲးတၢ်ခိၣ်ကၠူကနၣ်အံၤ တၢ်မ့ၢ်အပျ့ၤသွဲန့ၣ်မ့ၢ် တံသုးက့ယဲၢ်အတၢ်ဆၢဂ့ၤ ဒီးဆၢမုၢ်လၢ်ဆၢဆိဝဲအီၤ ယပှၤကလုာ်ကညီဖိန့ၣ်လီၤ. တနံၤညါအံၤ ဟဲနုာ်လီၤဖဲအံၤ တံသုးက့ယဲၢ် ခီဖျိကနၣ်တၢ်မ့ၢ်ဂ့ၤ ကွၢ်တၢ်မ့ၢ်ဂ့ၤ ဒီးကဟ့ၣ်ခီဟ့ၣ်နီၤကဒီးတၢ်ထံၣ် ဒီးတၢ်ထံၣ် တၢ်ကွၢ်တၢ်ကနၣ် တဒ်သိးလိာ်သးဘၣ်, ဒီးပှၤသးပှၢ်တဲဟီၣ်ခိၣ်ချၢပၢၤတဘၣ်လိာ် တၢ်တ့မိၢ်ဖိတဒ်သိး, စုမုၢ်ဖုၣ်ထီဒီးစုနၢၤဖုၣ်ထီဒီးဖီဖှီၣ်ဒိၣ်ကျၢၤ, ဒီးမိၢ်လုၢ်အီၣ်ဖိထိၣ်ဝံထံ ဖိအါဂၤတၢ်တ့အီၤအါမံၤ, ဒီးပှၤအါဂၤဒီးတၢ်ထံၣ်ကအိၣ်ဝဲအါမံၤ ပှၤအါဂၤဒီးတၢ်ဆိကမိၣ်ကအိၣ်ဝဲအါမံၤ ပှၤအါဂၤဒီးတၢ်တဲကအိၣ်ဝဲအါခါလီၤ. ဒီးဒ်န့ၣ်အသိးလီၤနီၤ, ပကဘၣ်ကနၣ်က့ၤလၢအသီၣ်လီၤ. ဒ်အပူၤကွံာ် တံသုးက့ယဲၢ်တဲပၠးသုတၢ်ဒိတၢ်တဲာ်ဝဲတခါလီၤနီၤ, တဲပှၤအဂၤ 30 ပိာ်လိာ်အခံ, ဒီးလဲၤဝဲတၢ်လီၢ်တလိာ်, ဒီးလဲၤဝဲတၢ်လီၢ်တလိာ်ဒီး တၢ်တခါလီၤတဲာ် ပတဲဒၣ်လၢၢ်တဖျၢၣ် ပှၤတဂၤအိၣ်လၢတၢ်ဖီခိၣ်ဒီး ကျ့ဃဲၤဒီးလၢၢ်သူတဖျၢၣ်လီၤတဲာ်, လီၤတဲာ်ဒီးသီပူၤနီၤ, လဲၤတဂၤဒီးတဲအ့ၣ်ဒီးလၢၢ်တဖျၢၣ်လီၤတဲာ်ယီၤသီပူၤ, လဲၤကၤတဂၤတဲ ဒီးလၢၢ်ဖျၢၣ်လီၤတဲာ်ယီၤသီတုၤ, အ့ၣ်လဲၤကၤတဂၤတဲလၢၢ်ဖျၢၣ်လီၤတဲာ်ယီၤသီကျီၤ, အ့ၣ်လဲၤကၤတဂၤလၢၢ်ဖျၢၣ်လီၤတဲာ်ယီၤသီမျုၢ်, အ့ၣ်လဲၤကၤတဂၤ လၢၢ်ဖျၢၣ်လီၤတဲာ်ယီၤမျၢ်, လဲၤကၤတဂၤ လၢၢ်ဖျၢၣ်လီၤတဲာ်ယီၤ သီယီၤကျ့, လဲၤတဂၤလီၤတဲာ်သီယီၤကျိ, လီၤတဲာ်လၢၢ်ဖျၢၣ်လီၤတဲာ်သီကျီၤ, ဒီးဒ်န့ၣ်အသိး တၢ်ကျ့မ့ၢ်ဂ့ၤ ကျီမ့ၢ်ဂ့ၤ ကျုၤမ့ၢ်ဂ့ၤ ကျၢ်မ့ၢ်ဂ့ၤ မ့ၢ်ဒၣ်လၢၢ်အတၢ်လီၤတဲာ်လီၤ. ဒီးဒ်န့ၣ်အသိး တၢ်လၢပတဲခဲအံၤ ယအဲၣ်ဒိးတဲ ပမ့ၢ်က့ၤကွၢ်ပသုးက့လွံၢ်အတၢ်ဖံးတၢ်မၤ ဒီးပက့ၤကွၢ်လၢပသုးခိၣ်သးမံညီဖိအတၢ်ကစီၣ်, ပထံၣ်ဘၣ်လၢအဝဲန့ၣ်ပအၢပသီဝဲဒၣ် ကီၢ်သူလ့ၤသုးမုၢ်ဒိၣ်, တၢ်လၢကီၢ်သူလ့ၤသုးမုၢ်ဒိၣ်န့ၣ်ဒီး ဒ်အပူၤကွံာ်ပတဲလံနီၤ ပှၤဟဲနုာ်လီၤတၢ်ပၢၢ်ဆၢလၢညါခီအစိၤန့ၣ်ဒီး ဘၣ်ရူးဝဲဒၣ်ကီၢ်သူလ့ၤအမီထိၣ် ကိးလီၤသးလၢကီၢ်သူလ့ၤသုးမုၢ်ဒိၣ်, ဒ်သိးအပူၤကွံာ်ပတဲမိၢ်ထံတဂၤကိးဝဲတလီၢ် ကိးလီၤဝဲ ကိးဝဲဒၣ်လၢကီၢ်သူလ့ၤသုးမုၢ်ဒိၣ်, ဒီးဒ်န့ၣ်အသိး ဒီးပအဲၣ်ဒိးဟ့ၣ်ခီဟ့ၣ်နီၤ ယၤတဂၤတၢ်ထံၣ်, ထံဖိကီၢ်ဖိအါဂၤ တၢ်တဲအါကလုာ် တၢ်တဲအါမျိုး ဘၣ်ဆၣ်နာ်က့ဒီး ပကဘၣ်ဟံးန့ၢ်အီၤ တခါဒ်ပစံးတ့ၢ်အသိး လၢၢ်တဖျၢၣ်လီၤတဲာ်ဝဲကျိၢ်ဒီးကျီဒီးကျ့ဒီးကျိၣ်ဒီးပျုၢ်ဒီးပျီန့ၣ်ဒီး မ့ၢ်ဒၣ်တၢ်တခါဃီလၢတၢ်လီၤတဲာ်လီၤ. ဒီးဒ်န့ၣ်အသိး ဒီပုၢ်ဒီဝဲၢ်တၢ်တဲအါဂၤအါမျိုး ပဲာ်ဖးနီၤဖးလိာ်သး တၢ်ထံၣ်တၢ်ဆိကမိၣ်ခါခီန့ၣ်ဒီး မ့ၢ်ဒ်သိးတၢ်လိၣ်ဘၣ်ဒ်သိးလၢပပှၤကလုာ်အံၤဒီး ပမ့ၢ်ကလုာ်ဒူၣ်ဖးဒိၣ်ဒီး ပကကြၢးအိၣ်ဒီးထံဒီးကီၢ်န့ၣ်ဒီး ပှၤတဲအီၤသ့ဂၤမံၤဂၤမျိုးလီၤ. ဒ်န့ၣ်အသိး ထံလၢအထီၣ်ပၢၢ်လၢဟီၣ်ခိၣ်တဖျၢၣ်အံၤအဖီခိၣ်, ဒ်အမဲရကၤအထံကျိမ့ၢ်ဂ့ၤ, ယိၤကီၢ်အထံကျိမ့ၢ်ဂ့ၤ, ထံဂၤကီၢ်ဂၤဒ်ပတယၢၤထီၣ်ဘၣ်ဒၣ်လဲာ်အထံကျိမ့ၢ်ဂ့ၤဒီး မ့ၢ်ဒၣ်ပီၣ်လဲၣ်ထံဒီးက့ၤလီၤဆူပီၣ်လဲၣ်လီၤ. အဃိသတးန့ၣ်ဒီး ပကတၢ်လၢအရ့ဒိၣ်ဝဲတခီန့ၣ်ဒီး ပကဘၣ်သ့ၣ်ညါ ပကလုာ်ဒၣ်ဝဲ ဒ်အပူၤကွံာ်ပတဲ ဆၣ်ဖိကီၢ်ဖိသ့ၣ်ညါလိာ်အတဝၢအတကလုာ်, ဒီးပဝဲပှၤကညီဒီး ပမ့ၢ်တသ့ၣ်ညါလိာ် ပကဝၢပကလုာ်ဒီး ပတၢ်မိၣ်န့ၢ်သးလီ ပတၢ်ဖံးတၢ်မၤ ပတၢ်ပညိၣ်တၢ်ကွၢ်စိန့ၣ်ဒီး ပလီၤဂာ်ဒ်ပမၤတမှံအီၣ်တမှံတၢ်ဒီး ကဲထီၣ်လိၣ်ထီၣ်ဝဲတသ့ဘၣ်. အဃိပှၤသးပှၢ်တဲတၢ်ကံၣ်ပသ့လၢအဒိ ပသ့လီၤဆီန့ၣ် ပဘၣ်ကတိၤ, ဒီးတၢ်မၤခဲလၢာ်န့ၣ်အိၣ်ဒီး နွံအဒိလီၤ. ပမၤလီၤဆီမၤဘၣ် ပကမၤဒၣ်ဝဲအီၣ်ဒၣ်ဝဲလၢအတအိၣ်ဒီးအသရၣ်ဘၣ် တအိၣ်ဒီးတၢ်စုကၠူနဲၣ်ကျဲတၢ်သိၣ်လိမၤယုၤဘၣ်န့ၣ်ဒီး ပမ့ၢ်ပှၤမၤတမှံအီၣ်တမှံတၢ်လီၤ. ဒီးဒ်န့ၣ်အသိး တၢ်လၢယအဲၣ်ဒိးတဲန့ၣ်ဒီး ပမ့ၢ်ပှၤတကလုာ်အံၤန့ၣ်ဒီး ပဖီၣ်ထီၣ်တၢ်စုကဝဲၤန့ၣ် ပတၢ်မိၣ်န့ၢ်သးလီန့ၣ်ဒီး ပထံပကီၢ်လၢဘၣ်တၢ်ယုၢ်တ့ၢ်အမံၤလၢကီၢ်သူလ့ၤ ဒီးအံၤန့ၣ်ဒီး မ့ၢ်တၢ်ယုၢ်တ့ၢ်လၢမိၢ်ပၢ်ဖံဖုအစိၤ ဒ်ပစံးတ့ၢ်အသိး ဘၣ်တၢ်ဆီၣ်ဘံၣ်ဆီၣ်ဘၢတၢ်မၤတရီတပါပှၤ ဒီးတၢ်မၤအၢမၤပယွဲပှၤ ပမ့မ့ၢ်ကလုာ်ဒူၣ်ဖးဒိၣ်နာ်က့ဒီး တၢ်တပာ်ပှၤလၢတၢ်နီတမံၤ ဒီးအဃိသတးန့ၣ်ဒီး ပမိၢ်ပၢ်ဖံဖုလၢပျၢၤတူၢ်လိာ်ဝဲတသ့ဘၣ်, ဒီးကဘၣ်ဂဲၤလိာ်ဘှီလိာ်က့ၤဝဲ ကဘၣ်ကရၢကရိလိာ်သး, ဒီးကဘၣ်တၢၣ်ပီၣ်တၢၣ်ပီထီၣ်က့ၤဝဲ ဒီးကဘၣ်ဒုးအိၣ်ထီၣ်က့ၤအတၢ်ကရၢကရိအသုးမုၢ်သံၣ်ဘိ တၢ်ပၢတၢ်ပြးခဲလၢာ်ခဲဆ့ တုၤဒၣ်လဲာ်လၢ ဘၣ်ဒုးအိၣ်ထီၣ်က့ၤထံရူၢ်ကီၢ်သဲးဂ့ၢ်ဝီ လၢဒ်သိးအပှၤကလုာ်ကထူၣ်ဖျဲး, ဒ်မ့ၢ်ပှၤတကလုာ်ဒီးတၢ်ကသ့ၣ်ညါလၢပှၤတကလုာ်အသိးန့ၣ်ဒီး မၤဂဲၤလိာ်တ့ၢ်ဝဲတုၤလၢမုၢ်မဆါတနံၤ တုၤလၢ 76 နံၣ်အံၤ, ပအိၣ်ဒံးဒၣ်တၢ်လၢတၢ်ဂဲၤလိာ်ဘှီလိာ် တၢ်တဲလိာ်ဃိလိာ် တၢ်ဘၣ်ယိၣ်ဘၣ်ဘီ တၢ်ဟီၣ်တၢ်ယၢၤ တၢ်သံတၢ်ပှၢ် တၢ်ဝံၤလီၤဒိအဖၢမုၢ်လီၤ. ပတပူၤဖျဲးဒံးနီတဖုနီတလိၤဘၣ်. ပကဘၣ်သ့ၣ်ညါလီၤပသး ခီဖျိတၢ်မၤတခါန့ၣ်ဒီး ပတသ့ၣ်ညါ အကျိၤအကျဲဘၣ် ဒူတဘၣ်လီၢ် ဆှါတဘၣ်ကျဲအဃိန့ၣ်ဒီး တၢ်ကဲထီၣ်လိၣ်ထီၣ်တသ့ဘၣ်အဃိဒီး တၢ်တဂ့ၤထီၣ်ဘၣ်ပှၤဒီး တၢ်ဟးဂီၤန့ၣ်မ့ၢ်ဒၣ်လၢ ပတမ့ၢ်ပှၤ ပတဲလဲၣ် ပတအိၣ်ဒီးတၢ်မဲာ်ကၠီၣ်သးအီၣ် တၢ်ဒိနုာ်ဒိကနၣ်လိာ်သး တၢ်ဒီးတၢ်ပာ်လုၢ်ပာ်ပှ့ၤလိာ်သးအဃိသတးန့ၣ်ဒီး တၢ်ဟဲကဲထီၣ်သးဒ်အံၤ ဒီးပကဘၣ်သ့ၣ်ညါသကိးအီၤဒီပုၢ်ဒီဝဲၢ်ခဲလၢာ် မိၢ်ပၢ်သူၣ်က့သးပှၢ်ခဲလၢာ်သ့ၣ်သုဧၢ, ဒီးပကဘၣ်ပာ်သူၣ်ပာ်သးက့ၤအီၤန့ၣ်တက့ၢ်နီၤ. အဝဲန့ၣ်မ့ၢ်ဒၣ်တံသုးက့ယဲၢ်ဟ့ၣ်ထီၣ်ဝဲတၢ်ကတိၤအခီၣ်ထံး မ့ၢ်ဝဲဒၣ်တၢ်ကတိၤအခီၣ်ထံးတထံၣ်န့ၣ်လီၤ. ဒီးတၢ်လၢယအဲၣ်ဒိးတဲ နီၣ်ဂံၢ်တၢ အပူၤကွံာ် ယကတဲကဒီး ပကီၢ်ခိၣ်ဘးအူကၠံဂဲၤလိာ်ဝဲတၢ်လၢအခီၣ်ထံးန့ၣ်ဒီး စးထီၣ်ဝဲအခီၣ်ထံးန့ၣ် ကသူဝဲဒၣ် federal ဒီးတၢ်ထဲသိးတုၤသိး ဒီးထံကီၢ်တဘ့ၣ်လၢပအိၣ်ပူၤ ပမ့ၢ်ပှၤတကလုာ်ဃီ ကလုာ်ဒူၣ် တၢ်လၢထံကီၢ်တဘ့ၣ်န့ၣ် ကလုာ်ဒူၣ်ကအိၣ်ဝဲကလုာ်ကလုာ် ဒ်ကမ့ၢ်ကချ့ၣ်မ့ၢ်ဂ့ၤ, ခၠ့မ့ၢ်ဂ့ၤ, ရခၢၣ်မ့ၢ်ဂ့ၤ, ဒီးယိၤဒိၣ်မ့ၢ်ဂ့ၤ, ဒီးကရံၣ်နံၣ်မ့ၢ်ဂ့ၤ, ဒီးမိၢ်မ့ၢ်ဂ့ၤ, ဒီးတၢ်ကလုာ်ကလုာ်ဘၣ်ဆၣ်နာ်က့ဒီး ပမ့ၢ်ကုၢ်ထီၣ်လၢထံကီၢ်တဘ့ၣ်ဃီန့ၣ်ဒီး ဘၣ်အူကၠံဒွးဝဲ ပမ့ၢ်မၤအီၤလၢ တၢ်တဂၤ လၢတဂၤပံၤနဲၣ် တဂၤပံၤနဲၣ်န့ၣ်ဒီး တမ့ၢ်တၢ်ဘၣ်လီၢ်ဘၣ်စးဘၣ်ဒီး ကီၢ်ခိၣ်ဘးအူကၠံန့ၣ်ထံၣ်ဝဲဒၣ်လၢ ပယီၤကလုာ်နာ်က့ဒီး မ့ၢ်စ့ၢ်ကီးတကလုာ်တကလုာ်လၢပကုၢ်ထီၣ်တပူၤဃီတလိၣ်ဃီလီၤ. ပကသူအီၤလၢနၤတဘၣ်ယၤတဘၣ် ပကဘၣ်ထဲသိး ပကဘၣ်မၤသကိးအီၣ်ကိးလဲၤသကိး ဒိၣ်ထီၣ်သကိး မ့ၢ်ဟံးစိ ပတဲလဲၣ် မ့ၢ်ကဲခိၣ်ကဲနၢ်ဒီး ကဲအီၤဂၤလဲၤဂၤလဲၤ, ပှၤကညီဖီၣ်တဘျီဘျီ ရခၢၣ်ကဲ president ဘျီဘျီ, ပှၤကညီကဲ president ဘျီဘျီ, ကချ့ၣ်ကဲ president ဘျီဘျီနီၤ, ဒီးကဲအဂၤဘျီဂၤဘျီ လွံၢ်နံၣ်တဘျီ အယဲၢ်နံၣ်တဘျီဧါ, ဘၣ်ဆၣ်ဒီး သုးမီၤစိရိၤတူၢ်လိာ်ဝဲတသ့ဘၣ်, ဒီးကီၢ်ခိၣ်ဘးအူကၠံတဲတ့ၢ်အီၤလၢ နၤတဘၣ်ယၤတဘၣ်, ပတလီကီပထံလီၢ်ကီၢ်ပူၤတၢ်ဒုးတၢ်ယၤဘၣ်, ပတၢ်ဒုးတၢ်ယၤမ့ၢ်အိၣ်ထီၣ်န့ၣ်ဒီး ပထံဖိကီၢ်ဖိကဘၣ်ကီဘၣ်ခဲ, ဒီးတၢ်သံတၢ်ပှၢ်ကအိၣ်ထီၣ်, တၢ်ဘၣ်ဟီၣ်ဘၣ်ယၢၤကအိၣ်ထီၣ်, တၢ်လီၤမုၢ်လီၤဖးကအိၣ်ထီၣ်, ဒီးသုးမီၤစိရိၤန့ၣ်တူၢ်လိာ်ဝဲတသ့ဘၣ်, တူၢ်လိာ်တသ့ဘၣ်ဒီးတုၤဒၣ်လဲာ်လၢ ကီၢ်ခိၣ်ဘးအူကၠံမ့ၢ်ပှၤကူၣ်ဘၣ်ကူၣ်သ့တဂၤဒ်ပစံးတ့ၢ်အသိး, တအဲၣ်ဒိးဝဲတၢ်ဒ်န့ၣ်ဘၣ်ဆၣ်နာ်က့ဒီး သုးမီၤစိရိၤတူၢ်လိာ်အီၤတသ့ဘၣ်, ဒီးအတၢ်စံးအီၤလၢနထံနကီၢ်တအိၣ်ဘၣ်, ပှၤကညီအံၤ တကြၢးဒီးထံဒီးကီၢ်ဘၣ်, တတၢ်ပၢထံပာ်တၢ်ပၢကီၢ်ဘၣ်, အဃိသတးန့ၣ်ဒီး သုမ့ၢ်လီကီတၢ်ခွဲးတၢ်ယာ် ထံသုထံသုကီၢ်န့ၣ် သုကဘၣ်ဒုးအီၤလီၤ. ဒီးဒ်ပစံးတ့ၢ်အသိး လၢအဖုၣ်ကတၢၢ်န့ၣ်ဒီး ဘးအူကၠံဘၣ်ဂုၤက့ၤခံ ဘၣ်ကရၢကရိဒီးဘၣ်ဒုးလီၤ. ဒီးထံကီၢ်န့ၣ်ဒီးဘၣ်တၢ်ယုၢ်အီၤလၢကီၢ်သူလ့ၤန့ၣ်လီၤ. အဝဲန့ၣ်တၢ်တခါ ဒီးလၢတၢ်ကီၢ်သူလ့ၤအဖီခိၣ်န့ၣ်ဒီး ပထံၣ်ဘၣ်လၢ တၢ်ဆၢကတီၢ်ယံာ်ဝဲအဖီခိၣ်ဒီး ကီၢ်သူလ့ၤဘ့ၣ်လီၤကဒုလီၤကဒုလီၤကဒုလီၤ လီၤမၢ်ကွံာ်, ဒီးဟဲပၢၢ်ထီၣ်က့ၤလၢ KNU, KNU န့ၣ်မ့ၢ်က့ၤကွၢ်က့ၤတၢ်ကရၢကရိခါန့ၣ်ဒီး တၢ်ကရၢကရိန့ၣ် တမ့ၢ်အကမၣ်ဘၣ်အဘၣ်, KNU န့ၣ် မ့ၢ်မံၤဝဲလၢအဘၣ်လီၤ. K ဆိုတော့ Karen နီၤ, N ဒီး National, U ဒီးပတဲလဲၣ် Karen National, Karen ကညီဒီကလုာ်, ကညီဒီကလုာ် ဒီး စၢဖှိၣ်ကရၢ, ပကတဲလၢကညီဒီကလုာ်စၢဖှိၣ်ကရၢ, ကညီဒီကလုာ်စၢဖှိၣ်ကရၢန့ၣ် ထံကီၢ်မ့ၢ်ဝဲဒၣ် မ့ၢ်ဝဲဒၣ်ကီၢ်သူလ့ၤ. အဃိသတးန့ၣ်ဒီး တၢ်လၢကညီဒီကလုာ်စၢဖှိၣ်ကရၢန့ၣ်ဒီး ကညီဒီကလုာ်ဘျီန့ၣ်ဒီး ဒ်ပစံးတ့ၢ်အပူၤကွံာ်လီၤ. လၢကီၢ်ပူၤဂ့ၤ ကီၢ်ချၢဂ့ၤ ထံဆၢဂ့ၤ ကီၢ်ဆၢဂ့ၤ လၢဟီၣ်ခိၣ်တဖျၢၣ်အံၤအဖီခိၣ် ကယဲၢ်မ့ၢ်ကညီဖိန့ၣ်ဒီး မ့ၢ်ကလုာ်ခဲလၢာ်လီၤ. ပတဘၣ်အိၣ်ဒီးတၢ်မဲာ်သူတၢ်မဲာ်ဂီၤဘၣ်. ပမ့ၢ်အိၣ်ဒီးတၢ်မဲာ်သူမဲာ်ဂီၤန့ၣ်ဒီး ပကမၤနၢၤတၢ်န့ၣ် တမ့ၢ်တၢ်ညီဘၣ်. တၢ်ဃူတၢ်ဖိးန့ၣ်အိၣ်ဒီးအစိကမီၤ တၢ်ဃူတၢ်ဖိးန့ၣ်မ့ၢ်တၢ်လၢ အလဲၤထီၣ်လဲၤထီဝဲအသိးန့ၣ်လီၤ. မံၤဝဲန့ၣ်ဘၣ်လီၤ. ဘၣ်ဆၣ်နာ်က့ဒီး မံၤလၢတၢ်ကိးန့ၣ်အဘၣ်လံ ဒီးတၢ်မၤက့ၤအီၤန့ၣ် တလိၤလိာ်သးဒီး တၢ်တဲဒီးတၢ်ကိးဘၣ်အဃိသတးန့ၣ်ဒီး ပပှၤကလုာ်အတၢ်ပၢၢ်ဆၢအံၤန့ၣ်ဒီး လီၤမၢ်ကွံာ်ဝဲ ကဒုကဒုကယီကယီဒီး ဘၣ်တၢ်မၤဟါမၢ်ကွံာ်ဝဲဒၣ် ကီၢ်သူလ့ၤတဘ့ၣ်ဒီး ဘၣ်တၢ်ကိးဝဲလၢ ကညီဒီကလုာ်စၢဖှိၣ်ကရၢဘၣ်ဆၣ်နာ်က့ဒီး ကညီအံၤနမ့ၢ်က့ၤကွၢ်လၢကွၢ်လၢမဲာ်နးလၢနးလၢဆှၢတၢ်ခဲန့ၣ် တသ့ၣ်ညါအကလုာ်ဘၣ်. ဒီးတသ့ပာ်လုၢ်ပာ်ပှ့ၤလိာ်သးဘၣ်, တသ့နာ်လိာ်ကလုာ်, တသ့ပျၢ်လိာ်သးတၢ်ကမၣ်, အိၣ်ဒၣ်ထဲဃုလိာ်တၢ်ဂံၢ်စၢ်ဘါစၢ် တဘိယူၢ်ဃီအဃိသတးန့ၣ်ဒီး ပဝဲထံဖိကီၢ်ဖိအံၤန့ၣ် ပတလိၣ်ဘၣ်တၢ်ဝဲန့ၣ်ဒီး ထီဘိပတဲ, ပမ့ၢ်တဲဒီးပှၤတဲလၢပှၤတဲနါစ့ၢ်တဲနါစ့ၢ် ပတကျိာ်တကျး ပတဂဲၤထံဂဲၤကီၢ်ဘၣ်. နာ်က့ထံကီၢ်န့ၣ် တမ့ၢ်ထဲလၢပကဘၣ်ဒုးအီၤဒီးခးအီၤဘၣ်. အပူၤကွံာ်ထီဘိတၢ်ကတိၤဝဲန့ၣ် ယနာ်အဘျီတဘၣ်လၢၤဘၣ်. ပဒုၣ်ပဒါန့ၣ် တမၤပှၤထဲလၢကျိဘၣ်, မၤပှၤလၢကျဲကလုာ်လုာ်အဃိန့ၣ်ဒီး ပပှၤကလုာ်န့ၣ်ဒီး ဆှံမုာ် အီၣ်လဲလီၤမုၢ်လီၤဖး ထံၣ်ကမၣ်လိာ်သး, ပာ်ဒ့ၣ်ပာ်ကမၣ်လိာ်သး, သူၣ်က့ၣ်သးကါလိာ်သး လၢကျဲအဘိဘိအဃိသတးန့ၣ်ဒီး မ့ၢ်တၢ်တခါလၢ အကဲထီၣ်က့ၤတၢ်ဘျုးတၢ်ဖှိၣ်ဒီးတၢ်ဂံၢ်တၢ်ဘါလၢ စ့ၢ်ကီးစံးမၤအလၤအဂီၢ်လီၤန့ၣ်ဒီး ပဝဲပှၤကညီန့ၣ် ပဘၣ်ပာ်သူၣ်ပာ်သးဒီးကွၢ်ထံက့ၤဒီး ဘှီဘၣ်က့ၤဒီး ထိၣ်ဃူထိၣ်ဖိးလိာ်သးန့ၣ်ဒီး မ့ၢ်တၢ်လၢအရ့ဒိၣ်လီၤ. KTLA မ့ၢ်ပှၤအရ့ဒိၣ်, KNLA, KNDO, PC, BGF အန့ၣ်ဂၤ DKBA ပမ့ၢ်ကလုာ်တကလုာ်ဃီ, ဒ်ပတဲအခီၣ်ထံးမုၢ်ကီၢ် ဆၣ်ဖိကီၢ်ဖိ ထိၣ်ဖိလံၣ်ဖိသ့ၣ်ညါလိာ် အတဝၢအသ့ၣ်ညါလိာ်အကလုာ်အသိးန့ၣ်ဒီး ပဝဲပကညီအံၤဒီး ပမ့ၢ်တသ့ၣ်ညါပကလုာ်ဘၣ်န့ၣ်ဒီး ပကဒိလိာ်က့ၤပသးလၢဆၣ်ဖိကီၢ်ဖိန့ၣ်ဒီး တမ့ၢ်တၢ်လၢ မ့ၢ်ဒၣ်တၢ်လၢမၤဟးဂီၤက့ၤ ဆၣ်ဖိကီၢ်ဖိသ့ၣ်တဖၣ်အမံၤ ဘၣ်မနုၤလဲၣ်န့ၣ် ဆၣ်ဖိကီၢ်ဖိတမ့ၢ်တၢ် ဆၣ်ဖိကီၢ်ဖိန့ၣ်ဒီး တမ့ၢ်ပှၤလၢအအိၣ်ဒီးအသးကလၤတအိၣ်ဘၣ်, ဝံၤညံၤတအိၣ်ဘၣ်, ဒီး သံဒီးကတၢၢ်ထီၣ်တသ့ဘၣ်, မ့ၢ်ဝဲဒၣ်ဟီၣ်ခိၣ်အတၢ်ဒိးတၢ်လၣ် ဒ်ပယီၤအတၢ်ကတိၤ ကဘၣ်ဟ့သူကဘၣ်ဟ့ယွဲၢ် ဟီၣ်ခိၣ်အတၢ်ဒိးတၢ်လၣ်လီၤ. ပဝဲနၤပှၤန့ၣ် ပတမ့ၢ်ဟီၣ်ခိၣ်အတၢ်ဒိးတၢ်လၣ်, ပမ့ၢ်တၢ်ဘၣ်တ့အထီကတၢၢ်, ပကြၢးသ့ၣ်ညါတၢ်, ဒီးပဘၣ်သ့ၣ်ညါပကလုာ်, ဒီးပကဘၣ်ဃူလိာ်ဖိးလိာ်. တၢ်လၢအကမၣ်တခါန့ၣ်ဒီး ပှၤကညီတဂၤန့ၣ် ကမၤတၢ်လၢအဘၣ်ခဲလၢာ် 100% န့ၣ် တအိၣ်ဘၣ်နီတဂၤဘၣ်. တၢ်အဘၣ်ဒီးတၢ်ကမၣ်န့ၣ်ဒီး တၢ်အဘၣ်န့ၣ်ဒီး ကဒုးထံၣ်တၢ်လဲၤထီၣ်လဲၤထီ, တၢ်ကမၣ်န့ၣ် ကဒုးထံၣ်က့ၤပှၤတၢ်လၢအကမၣ်သ့ၣ်တဖၣ် လၢကဘှီဘၣ်က့ၤအဂီၢ်လီၤ. အဃိသတးန့ၣ်ဒီး တၢ်ဟးဂီၤသ့န့ၣ်ဒီး တၢ်ကဲထီၣ်သးသ့, တၢ်ကဲထီၣ်သးသ့န့ၣ် တၢ်ဟးဂီၤသ့အသိးန့ၣ်ဒီး ပမ့ၢ်သ့ၣ်ညါန့ၣ်ဒီး အကြၢးလၢပှၤကညီဖိအံၤ ကဘၣ်ကၠီၣ်ထီၣ်က့ၤအမဲာ်ဒီး ကထိၣ်ဃူထိၣ်ဖိးလိာ်က့ၤသးလၢန့ၣ် မ့ၢ်တၢ်လၢအရ့ဒိၣ်ဝဲလီၤ. ဒီးဒ်န့ၣ်အသိးပထံၣ်ဘၣ်လၢ မုၢ်မဆါတနံၤအံၤန့ၣ်ဒီး ထံကီၢ်ပထံၣ်ဘၣ်လၢပှၤကညီန့ၣ်ဒီး ပှၤနီၣ်တယၢ်ဖိတဘ့ၣ်န့ၣ်ဒီး လီၢ်ကီညါဒီးယၤဒီးမတၤနီၤ, တၢ်လၢနီၣ်တယၢ်တဘ့ၣ်မ့ၢ်ပပှၤဒီကလုာ်မဲာ်သၣ် ပလီၢ်ကီဒၣ်လၢတၢ်ယိာ်, ပလီၢ်ကီဒၣ်တၢ်ယိာ်လီၤ. ပလီၢ်ကီတၢ်လၢ ပလီၢ်ကီတၢ်အယိာ်အံၤန့ၣ်ဒီး ပတလီၢ်ကီတၢ်ကဲထီၣ်လိၣ်ထီၣ်ဘၣ်, ပတလီၢ်ကီတၢ်အနီၢ်အသံဘၣ်. အဃိသတးန့ၣ်ဒီး နီၣ်တယၢ်ဘ့ၣ်န့ၣ် ပမ့ၢ်လီၢ်ကီ ပမ့ၢ်မၤလၢခိၣ်ဖျီၣ်လိၤမ့ၢ် မၤဆ့ကၤလိၤမ့ၢ် မၤလၢဖဲလဲၣ်မၤမၤန့ၣ်ဒီး ပတၢ်ဃူတၢ်ဖိး တၢ်ပာ်လုၢ်ပာ်ပှ့ၤလိာ်သးမ့ၢ်တအိၣ် နအဲၣ်ဒိးပာ်ဖျါနာ်က့ နကွံာ်ထီၣ်နာ်က့လၢ နပျဲထီၣ်လၢ YouTube အခိၣ် YouTube လဲၤကၠီၣ်နာ်က့ရူၤရူၤန့ၣ်ဒီး ပမ့ၢ်တီၢ်လီၤကွၢ်လၢ Google ပူၤ မ့ၢ်တီၢ်လီၤကွၢ်လၢဟီၣ်ခိၣ်ဒီဖျၢၣ်အကျါန့ၣ် မ့ၢ်တဖျါထီၣ်န့ၣ် မတၤတဂၤမးတသ့ၣ်ညါနၤဘၣ်. ဘၣ်မနုၤလဲၣ် အရ့ဒိၣ်လၢ ပပာ်ဖျါပနီၢ်ကစၢ်ဒၣ်ဝဲ ကဘၣ်ဒုးထံၣ် ပစုပခီၣ်ကဘၣ်ထွဲ စုကဘၣ်မၤဒီး ကဘၣ်ဒုးနဲၣ်တၢ်မိၢ်လံၤမိၢ်ပှၢ်လၢ ပှၤထံၣ်အီၤသ့အဃိမးဒီး ပှၤနာ်န့ၢ်ပှၤကသ့လီၤ. အဃိသတးန့ၣ်ဒီး ပမ့ၢ်ပာ်ဒိၣ်ပနီၣ်တယၢ်ဖဲလဲၣ်ပာ်ဒိၣ်န့ၣ် ပမ့ၢ်တပာ်ဒိၣ်လိာ်သး ပမ့ၢ်တပာ်လုၢ်ပာ်ပှ့ၤလိာ်သး ပမ့ၢ်တဃူလိာ်ဖိးလိာ်သးန့ၣ်ဒီး ပနီၣ်တယၢ်ဘ့ၣ် ပမ့ၢ်ပျဲယူၤနာ်က့အီၤ ထီၣ်လၢမူခိၣ်ဒံး အန့ၣ်ဂၤ ဘျံးဘျီၣ်ယူၤ နာ်က့ဒီးတၢ်တသ့ၣ်ညါပှၤပှၤဘၣ်. ဘၣ်မနုၤလဲၣ် ပနီၢ်ကစၢ်ဒၣ်ဝဲ ပတၢ်ဃူတၢ်ဖိးတအိၣ်ဘၣ်, ပနီၢ်ကစၢ်ဒၣ်ဝဲ ထံအိၣ်ကီၢ်အိၣ်တအိၣ်ဘၣ်, တၢ်ခွဲးတၢ်ယာ်တအိၣ်ဘၣ်, တၢ်ပၢတၢ်ပြးတအိၣ်ဘၣ်, တၢ်ပၢတၢ်ပြးတဘၣ်လီၢ်ဘၣ်စးဘၣ်, တၢ်လဲၤထီၣ်လဲၤထီတအိၣ်ဘၣ်န့ၣ်ဒီး တၢ်ထံၣ်ပှၤတသ့ဘၣ်နီၤ. အဃိသတးန့ၣ်ဒီး တၢ်လၢပအဲၣ်ဒိးတဲန့ၣ်ဒီး ကညီဖိ ဆၢကတီၢ်ဘၣ်လံ. ပမ့ၢ်က့ၤကွၢ်ကဒီး သုးက့လွံၢ် KIC အတၢ်ကစီၣ်ပာ်ဖျါထီၣ်ဝဲဒၣ်လၢ ဘၣ်ဃးတၢ်မၤသံတံကီၢ်ဘီန့ၣ်ဒီး ပှၤလၢအမၤသံတၢ်ဘၣ်တၢ်ဟံးန့ၢ်အတၢ်ဂ့ၢ်တၢ်ဝီ, တၢ်လၢကွဲၤကလုာ်တခါန့ၣ်ဒီး ပှၤတဲယၤ တၢ်စှၤန့ၣ် ပှၤဂၤ 20 30 ဘၣ်. တၢ်လၢကွဲၤကလုာ်န့ၣ် မ့ၢ်ဒၣ်ကွဲၤထူဝ့အတၢ်မၤ, ဒီးမ့ၢ်ဒၣ်တၢ်တခါလၢမ့ၢ်ကွၢ် KTLA အတၢ် မ့ၢ်တပျံၤတပျၢ်ကံကိးန့ၣ် ပှၤကွဲၤကလုာ်ဖျီထီၣ်လံနၤဧၢ, န KIC အကလုာ်သီၣ်ထီၣ်လံ. မ့မ့ၢ် KIC, KNU အတၢ်မၤဟီဒီး KIC အကီၢ်ကတၢၢ် ကွဲၤကလုာ်ဟီဒီးအဘဲထံတအိၣ်လၢ အစါယါတအိၣ်လၢ တၢ်တအိၣ်လၢနီတမံၤဘၣ်. အဃိသတးန့ၣ်ဒီး မ့ၢ်တၢ်တခါလၢ ကွဲၤကလုာ်အတၢ်မၤ မ့ၢ်ဒၣ်တၢ်တခါလၢ တၢ်ကပာ်ဖျါထီၣ်က့ၤ တၢ်ကဟ့ၣ်ဂံၢ်ဟ့ၣ်ဘါက့ၤဒုၣ်ဒါလၢ social media လီၤ. တမ့ၢ်တၢ်ကဟ့ၣ်ဂံၢ်ဟ့ၣ်ဘါအပှၤကလုာ်ဘၣ်. ဒီးမ့ၢ်တၢ်တခါလၢ တၢ်ကစီၣ်ဆီၣ်တံၢ်တၢ်လီၤ. တၢ်ကစီၣ်လၢ အဲၣ်ဒိးမၤလီၤမၢ်ကွံာ်အပှၤကလုာ်လီၤန့ၣ် ပတဲသ့လီၤ. တၢ်လၢကွဲၤကလုာ်အတၢ်ကစီၣ်ဖျၢၣ်န့ၣ် တမ့ၢ်လၢပတဲဆါဘၣ်. ဘၣ်မနုၤလဲၣ်န့ၣ်ဒီး ဒ်သိးပတဲလီၤသိးလီၤ ထံဖိကီၢ်ဖိခဲအံၤတမ့ၢ်ကတိၤငါအါလၢၤဘၣ်. ထံဖိကီၢ်ဖိခဲအံၤတမ့ၢ် ပှၤအုၣ်အါတၢ်ပျ့ၤလၢၤဘၣ်. အိၣ်ဒီးမဲာ်အိၣ်ဒီးနၢ် ကၠိလဲၤထီၣ်လဲၤထီ အိၣ်ဒီးပုၢ်ဒီဝဲၢ်ခံခီယၢ်ပၤလၢာ် လၢတၢ်ပူၤပူၤတၢ်ချၢလၢထံဆၢကီၢ်ဆၢအိၣ်ခဲလၢာ်. အဃိသတးန့ၣ်ဒီး တၢ်မ့ၢ်တၢ်တီတၢ်တမ့ၢ်တၢ်တီန့ၣ် ပှၤခဲအံၤန့ၣ် နလံၣ်အီၤတဘၢလၢ် တုၤဒၣ်လဲာ်ဖိသၣ်အီၤနုာ်ဒၣ်လဲာ်လီၤ. အဃိန့ၣ် ပကဘၣ်ဆိကမိၣ်သကိး ကညီဖိ ပဘၣ်ဆိကမိၣ်သကိး. အဃိသတးန့ၣ်ဒီး ပမ့ၢ်က့ၤကွၢ်ဒီး တဲဒၣ်လၢ ပှၤမၤသံတံကီၢ်ဘီန့ၣ်ဒီး ပဘၣ်တၢ်ဖီၣ်လံ တၢ်ဟံးအီၤဂ့ၢ်ဝီလံ. တၢ်ကျါန့ၣ် တၢ်ဖီၣ်တၢ်ဟံးအီၤဂ့ၢ်ဝီလၢ ထးခိၣ်လီၤ. ပမ့ၢ်တထံၣ် အတၢ်လီၤတံၢ်လီၤဆဲး မတၤမးတနာ်ဘၣ်. အဃိဒၣ်သုးက့လွံၢ်အတၢ်ကစီၣ် သုးက့လွံၢ်အတၢ်ဖံးတၢ်မၤန့ၣ် မ့ၢ်ဝဲဒၣ် သုးက့တဘ့ၣ်လၢ အလီၤရၢၢ်လီၤစၢၤလၢသုးက့ခဲလၢာ်အကျါ ဒီးတကးဒံးဘၣ်အမဲာ်ညါဒီး မ့ၢ်ခိၣ်နၢ်လၢ အအၢသီန့ၣ် ပတဲသ့လီၤ. လၢညါညါလံလီၤ မၤသံဝဲဒၣ် ယွၤသုးမုၢ်ဒိၣ်လၢညါန့ၣ်ဒီး ပှၤသုးက့လွံၢ်ဒီး ပတဲဘၣ်တၢ်ဒီးအအိၣ်တစှၤက့ၤလီၤ. အဃိသတးန့ၣ်ဒီး သးဟ့ဝဲဒၣ်အပှၤကလုာ် တမ့ၢ်အသးဟ့အဒုၣ်ဒါဘၣ်. တၢ်လၢသုးက့လွံၢ်မ့ၢ် မ့ၢ်ဒၣ် သုးက့ခဲလၢာ်ကျါ မ့ၢ်သုးက့လၢအအၢကတၢၢ် ဒီးအမံၤဟးဂီၤမံၤလီၤပှီၢ်ကတၢၢ်လီၤ. အဃိသတးန့ၣ်ဒီး တုၤဒၣ်လဲာ်မၤဟးဂီၤဃုာ်ဒီး ပဖုသရိာ်မဲခိၣ်ကျၢၢ် ဖုဘီအမံၤဒၣ်လဲာ် ပနၢ်ဟူဘၣ်လၢ ဖုဘီန့ၣ်မ့ၢ်လဲၤလၢတဘျီန့ၣ်ဒီး အဝဲတဲဒၣ်န့ၣ် တဲဝဲဒၣ်လၢတၢ်ဃူတၢ်ဖိး မ့ၢ်ဟဲက့ၤန့ၣ်ဒီး အဝဲန့ၣ်သုးက့လွံၢ်သူဝဲအတၢ်စိတၢ်ကမီၤ တဲလၢဖုဘီဟဲဟ့ၣ်တၢ်ကလုၢ်. အဃိန့ၣ် တၢ်ခဲလၢာ်ခဲဆ့န့ၣ် မၤဟးဂီၤဝဲဒၣ်ဖုဘီအတၢ်ဖံးတၢ်မၤအတၢ်ရဲၣ်တၢ်ကျဲၤလီၤ. အဃိသတးန့ၣ်ဒီး ပှၤတနီၤန့ၣ်ဃဲၤစၢၤပှၤဒ်န့ၣ် ဒီးမ့မ့ၢ်ဒီး မ့မ့ၢ်ဟီဒ်ဒီး ကမ့ၢ်ဝဲ မ့တမ့ၢ်ဟီဒ်ဒီး ပှၤမ့ၢ်ဆှၢကမၣ်တၢ်ဒီး ပတဲကမၣ်လီၤ. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်ဒီး တၢ်လၢပအဲၣ်ဒိးတဲန့ၣ် သုးက့လွံၢ်န့ၣ် မ့ၢ်ဒၣ် ကြၢးဆိကမိၣ်လီၤက့ၤအသး ဒီးကြၢးဘှီဘၣ်က့ၤအသး ကြၢးဆိကမိၣ်လံ. ပထံၣ်ဘၣ်လၢတၢ်ကစီၣ်သုးခိၣ်သးမံညီၤဖိပာ်လီၤ ဖိလ့န့ၣ်စံၣ်လံ ဖိလ့န့ၣ် မ့ၢ်တဲလၢအဖီၣ်န့ၢ်ယိၤထီလါယ့သ့ၣ် အဖီၣ်န့ၢ် KTLA အပှၤသ့ၣ်တဖၣ်န့ၣ်ဒီး ဘၣ်သ့ၣ်သ့ၣ်လၢကမၤသံဝဲလံ တဲတသ့ဘၣ် ဖိလ့န့ၣ် ပနၢ်ဟူလၢစံၣ်လံ. နာ်က့စံၣ်လၢစံၣ်ဖဲလဲၣ်အီၤန့ၣ်ဒီး မ့ၢ်ထိၣ်သံအမံၤဟး ထိၣ်ပှၢ်မံၤ မၤခူသူၣ်သးပတဲတသ့ဘၣ်. အဃိသတးန့ၣ်ဒီး ဖိလ့အဲၣ်နၤ လါထီၣ်အၢ အန့ၣ်ဂၤ ဒီးအန့ၣ်ကၠီၤဒါဒါ ကၠီၤဒါဒါန့ၣ် နမ့ၢ်က့ၤကွၢ်န့ၣ် အန့ၣ်ဒီးပဘျီ ပမ့ၢ်က့ၤကွၢ်န့ၣ်ဒီး တမ့ၢ်လၢပဃုထံၣ်န့ၣ် ပခိၣ်ပနၢ်တၢ်ကမၣ်အတၢ်ဂံၢ်စၢ်ဘါစၢ်ဘၣ်. တၢ်လၢအတဲတၢ်ခိၣ်နၢ်လၢအတဲတၢ်ဒီးအမၤတၢ်န့ၣ်မ့ၢ် ဒ်သိးပတဲန့ၣ် နမၤတၢ်လၢနပှၤကလုာ် နကိးလီၤသးလၢနမၤတပှၤကလုာ်အဂီၢ်န့ၣ် နအိၣ်လၢနပှၤကလုာ်ကျါ မ့ၢ်နမ့ၢ်န့ၣ် နလဲၤမၤခုးနအိၣ်လၢခုးဒီး နကျီၢ်နအိၣ်လၢခုးဒီး နမၤဒ်လဲၣ်ဒ်လဲၣ် နဖိနလံၤအိၣ်လၢဟံၣ်ဒ်တသ့ၣ်ညါထွဲနခံဘၣ်. နအီၣ်ဘၣ်ယုၢ်ဃူဧါ နအီၣ်ဘၣ်ထိၣ်ဖိဧါ နအီၣ်လီၤ လူၢ်ခ့ဒီးတဘၣ်ဒီး နဟံၣ်ဖိဃီဖိတသ့ၣ်ညါဘၣ်. နမၤတၢ်လၢနပှၤကလုာ်အဂီၢ် နအိၣ်လၢဒၢးတဖျၢၣ်ပူၤ နဖီၣ်တၢ်လၢဖၣ်ပူၤတဆူဃီဒီး နလဲၤအ့ၣ်လဲၤဆံၣ်တၢ်လီၢ်တတီၤဃီန့ၣ် နအီၣ်မနုၤလဲၣ် အီၣ်ဘဲအီၣ်ဆၢအီၣ်ခါန့ၣ်ဒီး နဟံၣ်ဖိဃီဖိခဲလၢာ်သ့ၣ်ညါလီၤ. အဃိသတး နမၤတၢ်လၢနကိးလီၤသးလၢနမၤတၢ်လၢပှၤကလုာ်ကျါ နအိၣ်လၢနပှၤကလုာ်ကျါဒီး နထံဖိကီၢ်ဖိနမၤဒ်လဲၣ်ဒ်လဲၣ်ဒီး တမ့ၢ်ငတိငါအါလၢတဘၢလၢၤဘၣ်မး. အဃိသတးန့ၣ်ဒီး sorry အဃိသတးဒီး နမၤတၢ်လၢနပှၤကလုာ်ကျါန့ၣ်ဒီး နမၤဒ်လဲၣ်ဒ်လဲၣ်န့ၣ် တဘၢလီၤ. အခဲအံၤ အဲၣ်နၤန့ၣ် နမ့ၢ်က့ၤကွၢ်န့ၣ် မ့ၢ်ပှၤအၢကတၢၢ်လီၤ. နမ့ၢ်က့ၤကွၢ်သုးက့လွံၢ်ပူၤ သုးက့အဂုၤအဂၤ နာ်က့လၢပတဲဘၣ်သကိးဒီး သုးဖိသံၣ်ဖိတနီၤ ထံဖိကီၢ်ဖိနီၤ အဲၣ်နၤကလုၢ်မ့ၢ်သီၣ်ဒီး သးတူၢ်တန့ၢ်ဘၣ်. အဲၣ်နၤတဂၤတမ့ၢ်ပှၤလၢအအဲၣ်အပှၤကလုာ်ဘၣ်. မ့ၢ်အမံၤဒီးအကစၢ်န့ၣ် တလဲလိာ်သးဘၣ်. အဃိသတးန့ၣ်ဒီး ပကြၢးဆိကမိၣ်က့ၤ အဃိသတးန့ၣ်ဒီး သုးက့လွံၢ်အတၢ်ကစီၣ်ဒ်မ့ၢ် KIC န့ၣ်ဒီး မ့ၢ်ဝဲဒၣ်ကွဲၤထူဝ့ၣ်အတၢ်ရဲၣ်တၢ်ကျဲၤ, ကွဲၤထူဝ့ၣ်န့ၣ် ပနၢ်ဟူလၢတၢ်ကစီၣ်တမ့ၢ်ဘၣ်, ထံဖိကီၢ်ဖိသုးမုၢ်သံၣ်ဘိတနီၤတဲပှၤလၢ အနၢ်ပၢၢ်ဖုဘီ အဲၣ်ဘၣ်ဖုဘီ ဒ်သိးပအဲၣ်ဘၣ်ကျါန့ၣ် တဲစဲးပှၤလီၤ. ကွဲၤထူဝ့ၣ်သ့ၣ် Royal K သ့ၣ် မတၤကျါန့ၣ်ဒီး အဝဲန့ၣ်ဖုဘီမ့ၢ်သူၣ်ထီၣ်အတၢ်ကတိၤလၢ independent နီၢ်ကစၢ်ဒၣ်ဝဲ ထံဖိကီၢ်ဖိတၢ်နီၢ်ကစၢ်ဒၣ်ဝဲ ပကစၢ်ထံကစၢ်ကီၢ်ဒၣ်ဝဲ ပကဘၣ်မၤဒၣ်ဝဲ ပကဘၣ်စံၣ်ညီၣ်ဒၣ်ဝဲန့ၣ်ဒီး အဝဲတဲဝဲ သုးရိၣ်မဲခိၣ်ကျၢၢ်ခံဖုဘီလဲၣ် လၢအမ့ၢ်ကတိၤတၢ်ဒ်န့ၣ် သးကဖျိးဝဲဖုဘီ, ဒီးခိၣ်နၢ်လၢအကထီၣ်ဖုဘီလီၢ်န့ၣ် သးကတီၤဃာ်အိၣ်ဒီဒူၣ်. အဃိသတးန့ၣ်ဒီး ကဘၣ်လဲၤလၢ federal လီၤ. ကဘၣ်မၤဒုၣ်ဒါတၢ်မၤ ကဘၣ်သူဒုၣ်ဒါ လဲၤတၢၢ်လဲၤမၤ ကဘၣ်သူဒုၣ်ဒါတၢ်ကွဲး ကဘၣ်အီၣ်ဒုၣ်ဒါစ့ ကဘၣ်ပိာ်ဒုၣ်ဒါခံ ကဘၣ်ယီၢ်ဒုၣ်ဒါခီၣ်လီၢ်လီၤ. ပမ့ၢ်မၤလီၤဆီဒ်သိး သုးခိၣ်ကျၢၢ်နၢၤဒါန့ၣ်ဒီး ကဖျိးဝဲဖုဘီအလီၢ်လၤ ဒီးကဒုးထီၣ်က့ၤလၢပှၤဂၤ သးကတီၤဃာ်ပှၤလၢခံလၢခံန့ၣ်အိၣ်ဒီဒူၣ်, သးမ့ၢ်သံဒၣ်လဲာ်န့ၣ် ပှၤလၢခံန့ၣ် ကတီၤဃာ်ဝဲအိၣ်ဒီဒူၣ်ဒံး. အဃိသတးန့ၣ်ဒီး ကွဲၤထူဝ့ၣ်သ့ၣ် Royal K သ့ၣ် တၢ်ဒိၣ်မူသ့ၣ် အန့ၣ်ဂၤ ယီၢ်နံၣ်သ့ၣ် ပှၤသ့ၣ်တဖၣ်န့ၣ် တမ့ၢ်ပှၤလၢအလီၢ်ကီအကလုာ်ဘၣ်, ဒီးတလီၢ်ကီအထံကီၢ်ဘၣ်. အဲၣ်ဒိးမၤသကိးဒီးဒုၣ်ဒါ ဒီးမၤသကိးဒုၣ်ဒါဒီး မၢဂၤသုးဖိသံၣ်ဖိခးဝဲ သုးမီၤစိရိၤခးဝဲဒၣ်မ့ၢ်အီၤလဲၣ်အပျဲၢ် ဒီးမ့ၢ်အီၤလဲၣ်ဂၤန့ၣ်က့ဒီး အီပီဖးဒိၣ်ညါ, ပှၤတဲလၢသးကမၤသကိးဒီး ပှၤခးသံအသုးမုၢ်သံၣ်ဘိထုထု. အဃိသတးန့ၣ်ဒီး ခိၣ်နၢ်ကျါအံၤ တမ့ၢ်လၢအမၤတၢ်လၢအပှၤကလုာ် ကဆါလီၤဝဲအပှၤကလုာ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်ဒီး တၢ်ကတိၤလၢစီၤဘးအူကၠံတၢ်ကတိၤဝဲဒၣ်လၢတဲဝဲ ကညီဖိမ့ၢ်တက့ၤဒိးလီၤကီၢ်လၢဝ့ၢ်တကူၣ်ဘၣ်န့ၣ်ဒီး တၢ်သဘျ့ဟါမၢ်တသ့ဘၣ်. ဝ့ၢ်တကူၣ်န့ၣ် ကနၣ်မ့ၢ်ထံနီၤ ဝ့ၢ်တကူၣ် တၢ်တကူၣ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်ခဲန့ၣ် ဒုၣ်ဒါန့ၣ် တလိၣ်လၢနလဲၤဒိးလီၤလၢဝ့ၢ်တကူၣ် တၢ် နဒိးလီၤမ့ၢ်ဘၣ်တဲတခါ ဒုၣ်ဒါကတဲာ်ကတီၤဝဲခဲ တဲာ်တီၤဝဲဒၣ်ဒီး တၢ်အိၣ်ဖှိၣ်သရၣ်သမါသရၣ်ဒိၣ်မါထီခဲလၢာ်ခဲဆ့န့ၣ် ပတဲပှၤလၢအထံလီၢ်ကီၢ်ပူၤဟ့ၣ်ပှၤတၢ်ကစီၣ်န့ၣ်ဒီး ပတဲ ပှၤမ့ၢ်တဲ ပှၤလၢအဃုသ့ၣ်ညါတၢ်န့ၣ်ဒီး မ့ၢ်ပတၢ်ထံၣ်မ့ၢ် ထံဖိကီၢ်ဖိတဲတၢ်န့ၣ် ဘၣ်သ့ၣ်သ့ၣ်လၢကမ့ၢ်တၢ်မ့ၢ်တၢ်တီ, ဒီးမ့တမ့ၢ်တၢ်မ့ၢ်တၢ်တီဒီး ပဃ့ကညးလၢ ပကပျၢ်ဘၣ်ပတၢ် ကစၢ်ယွၤကပျၢ်ဘၣ်တၢ်မၤ ပှၤကညီန့ၣ် မ့ၢ်တပျၢ်နာ်က့တၢ်ဂ့ၢ်ကီတအိၣ်ဘၣ်. ပှၤကညီန့ၣ်ဒီး တၢ်မ့ၢ်တၢ်တီန့ၣ်ဒီး ပဘၣ်တဲလီၤ. အဃိန့ၣ် ပမ့ၢ်က့ၤကွၢ်ဒ်သိး ဒုၣ်ဒါသူဝဲခဲန့ၣ် ဝ့ၢ်တကူၣ်ဒၣ်ဟဲအိၣ်တုၤလၢဟံၣ်ခီၣ်ထံးလံဒီး နကဲဝဲပှၤကညီန့ၣ် ပိာ်အၢၣ်လီၤအီလီၤဝဲဒၣ် ဒုၣ်ဒါလၢအအိၣ်လၢဝ့ၢ်တကူၣ် သုးမုၢ်သံၣ်ဘိလၢ ပတဲလဲၣ် ထံဖိကီၢ်ဖိတနီၤလၢအမၤဒုၣ်ဒါတၢ်မၤကဲထီၣ် ဒုၣ်ဒါအလဲၤထီၣ်အတၢ်စုခီၣ်တဃာ်လၢ လၢတၢ်ဘူၣ်တၢ်ဘါခိၣ်နၢ်မ့ၢ်ဂ့ၤ လၢတၢ်ကူၣ်ဘၣ်ကူၣ်သ့ခိၣ်နၢ်မ့ၢ်ဂ့ၤ လၢတၢ်အိၣ်ဆူၣ်အိၣ်ချ့ခိၣ်နၢ်မ့ၢ်ဂ့ၤဒၣ် ဟဲမၤသကိးက့ၤတၢ်ဒီးပပှၤကလုာ်ဒီး ပပှၤကလုာ်ပိာ်က့ၤအခံ ယီၢ်က့ၤအလီၢ် စူၢ်က့ၤအကလုၢ်ဒၣ် ကဲဝဲဒၣ်တၢ်တခါလၢအၢၣ်လီၤ ဒီးဒိးလီၤက့ၤအကီၢ်လၢဝ့ၢ်တကူၣ်လံဒီး ပမ့ၢ်က့ၤကွၢ်ဒ်သိး ခဲအံၤန့ၣ်သရၣ်ဒိၣ်တမါထီန့ၣ် ပက့ၤကွၢ်လၢဝ့ၢ်ပူၤန့ၣ်ဒီး ပတဲဘၣ်တၢ်သရၣ်ဒိၣ်အိၣ်တဂၤခံဂၤ သုးမီၤစိရိၤဟံးဝဲအမၤ ထံကီၢ် ဖၠးဝဲဒၣ်အလံာ်ခီထံခီကီၢ်လၢာ်လံ. ဒီးသရၣ်ဒိၣ်လၢပတီၢ်ယဲၢ်ထီၣ်မံၤ ပသ့ၣ်ညါထွဲန့ၣ် အိၣ်ဒီဒူၣ်လၢအတဲပၠးပှၤလၢ ဒီးပှၤလၢအမ့ၢ်တမၤသကိးဒီးဒုၣ်ဒါဒ်သိး မ့ၢ်တအၢၣ်လီၤထွဲဒုၣ်ဒါအတၢ်ဟ့ၣ်ကူၣ်အခံ ဒုၣ်ဒါတၢ်ဆီၣ်ထွဲအခံဘၣ်န့ၣ်ဒီး ဒုၣ်ဒါတဟ့ၣ်လၢအခီထံခီကီၢ်ကဟဲအိၣ်ကီးဒီး အဖိအလံၤလၢထံဂၤကီၢ်ဂၤဘၣ်. ဒုၣ်ဒါတဟ့ၣ်တၢ်ခွဲးတၢ်ယာ်ဘၣ်တကျါန့ၣ်. ဘၣ်မနုၤလဲၣ်န့ၣ်ဒီး မ့မ့ၢ်ပှၤလၢအၢၣ်လီၤထွဲဒုၣ်ဒါတၢ်ဟ့ၣ်ကူၣ်ဟ့ၣ်ဖးဒီးမၤတၢ်ဒ်ဒုၣ်ဒါတၢ်ဘၣ်သးန့ၣ် ဒုၣ်ဒါဟ့ၣ်အီၤ လၢအခီထံခီကီၢ်မ့ၢ်အဲၣ်ဒိးဟဲအိၣ်ကီး အတၢ်ဘၣ်ဃးဘၣ်ထွဲဒ်သိးတၢ်ဘူၣ်တၢ်ဘါ တၢ်အိၣ်ဖှိၣ်ဖိသ့ၣ်လၢထံဂၤကီၢ်ဒီး အတၢ်ဟ့ၣ်အီၤလံာ်ခီထံခီကီၢ်ဒ်သိးပတဲလဲၣ် passport အပူၤ, ဒီးပှၤတဲစၢၤပှၤလီၤ. ပှၤတဲစၢၤပှၤန့ၣ် ပှၤသုးက့ယဲၢ်လီၤ. မ့ၢ်ကၠီၤသူကၠီၤဝါပတယဲၢ်ထီၣ်ပၠးသ့မံၤဘၣ်. နာ်က့ဒ်သိးသရၣ်ဒိၣ်ယဟးလ့လ့န့ၣ်ဒီး မ့ၢ်ဒၣ်တၢ်တခါလၢဒုၣ်ဒါသူအီၤတဲဒၣ်, ဒုၣ်ဒါသူအီၤ, ဒီးအဝဲန့ၣ်ဒီး ပမ့ၢ်ကွၢ် သရၣ်ဒိၣ်ယဟးလ့လ့ အသ့ၣ်တၢ်ပၠးအကၠိန့ၣ်နီၤ, တၢ်ခါန့ၣ်ဒီး ပမ့ၢ်က့ၤကွၢ်လၢပထံၣ်ဘၣ်လၢဖုဖုထံလီၤကၠီၤတဲလၢညါတဘျီ, ဒီးပက့ၤကွၢ်က့ၤတၢ်အိၣ်သးခဲအံၤဒီး ဝ့ၢ်တကူၣ်ဒၣ် ဟဲဆီလီၤသးလၢဃိာ်နံၤခိၣ်လၢသုးက့ယဲၢ်ပူၤလံဘျီဒီး ဖျါသးလၢပှၤကညီဒီလီၤကီၢ် ပှၤကညီအၢၣ်လီၤထွဲအီၤဒီး မ့ၢ်ဒၣ်ပှၤလၢပှၤဒီလီၤကီၢ်လံဒီး မ့ၢ်ဒၣ်တၢ်တခါလၢတၢ်ဟ့ၣ်ထီၣ်န့ၢ်ဒုၣ်ဒါတၢ်ဂံၢ်တၢ်ဘါလီၤ. ပမ့ၢ်က့ၤကွၢ်ဒီးအပူၤကွံာ်ပတဲန့ၣ် သရၣ်ဒိၣ်တနီၤကဟဲလၢထံချၢကီၢ်ချၢန့ၣ် ဒုၣ်ဒါတဟ့ၣ်လၢအီၤလံာ်ခီထံခီကီၢ်, ပှၤလၢအဟဲဘၣ်လၢထံချၢကီၢ်ချၢလၢလံာ်ခီထံခီကီၢ်လၢဒ်သိးတၢ်ဘူၣ်တၢ်ဘါခိၣ်နၢ် မ့ၢ်ဒၣ်တၢ်တခါလၢအမၤတဃဲၤဒၣ်ဒီးဒုၣ်ဒါဒုၣ်ဒါအၢၣ်လီၤထွဲအီၤလီၤ. ဒီးကဟဲစံယိကဒါက့ၤ ပှၤလၢအတၢ်ထံၣ် ပှၤလၢတအၢၣ်လီၤဝဲဒၣ်လၢ သုးမီၤစိရိၤအတၢ်ဖံးတၢ်မၤဘၣ်သ့ၣ်တဖၣ်န့ၣ်ဒီး ကနၢ်ပၢၢ်က့ၤဝဲအဂီၢ်န့ၣ်ဒီး အဝဲန့ၣ်ဒုၣ်ဒါဟ့ၣ်အီၤတၢ်ခီၣ်တဃာ်. အဃိသတးန့ၣ် တၢ်ဆၢကတီၢ်ခဲအံၤန့ၣ် ဒ်အပူၤကွံာ်ပတဲန့ၣ် ဒုၣ်ဒါန့ၣ် သူတၢ်ဘူၣ်တၢ်ဘါ လီၤလၢတၢ်ဘူၣ်တၢ်ဘါ သူဝဲတၢ်ဘူၣ်တၢ်ဘါ လီၤလၢကျိၣ်လၢစ့ သူလၢကျိၣ်လၢစ့ လီၤလၢတၢ်ကူၣ်ဘၣ်ကူၣ်သ့ သူတၢ်ကူၣ်ဘၣ်ကူၣ်သ့ လီၤလၢတၢ်အိၣ်ဆူၣ်ချ့ သူတၢ်အိၣ်ဆူၣ်ချ့လီၤ. ဘၣ်မနုၤလဲၣ် သ့ၣ်ညါလၢပှၤတကလုာ်အံၤန့ၣ်ဒီး အဂ့ၤဒီးယၤနံၣ်ပှဲၤန့ၣ် တၢ်လၢတၢ်ပှဲၤဒိၣ်ဘၣ် ထဲမုၢ်ထဲကါဒိၣ်ဘၣ် အကြ့လၢအကကွၢ်တၢ် ကအိးထီၣ်လၢာ် ကအိးထီၣ်လၢ ကခိၣ်ထူခိၣ်ခးတၢ် ကမၤဒိၣ်ထီၣ်ထီထီၣ်ဒီး ကပှ့ၤတၢ်စုတၢ်ကဝဲၤလီၤဘီလီၤမုၢ်တၢ်ဖှီၣ်တၢ်ယာ်န့ၣ် ဘၣ်အီၤလၢကျဲဘိဘိလၢသုးမုၢ်သံၣ်ဘိလၢထံဖိကီၢ်ဖိန့ၣ်ဒီး ပှၤသ့ၣ်တဖၣ် ယမ့ၢ်မၤကါအံၤဒီး ယမ့ၢ်ဃုထၢထီၣ်ပှၤကူၣ်ဘၣ်ကူၣ်သ့လၢတၢ်အိၣ်ဆူၣ်အိၣ်ချ့မ့ၢ်ဝဲ တၢ်ဘူၣ်တၢ်ဘါမ့ၢ်ဂ့ၤလၢ တၢ်ကျဲအကပၤပၤန့ၣ် ကအၢၣ်လီၤထွဲလီၤဒီး ကနၣ်ဝဲလီၤဒီး ကပိာ်ယခံလီၤန့ၣ်ဒီး ဒုၣ်ဒါန့ၣ် ဒြီလီၤဃာ်ဝဲတခါခါအဆၢကတီၢ်တခါဒီးတခါ သူဝဲလၢအဆၢကတီၢ်တခါဒီးတခါလီၤ. လီၤလၢဃဲၣ်ဒီးသူဃဲၣ် လီၤလၢကွါဒီးသူကွါ လီၤလၢပီတူဒီးသူပီတူ လီၤလၢမ့ၢ်လၢာ်ကျါ မ့ၢ်ဘၣ်သူလၢတၢ်တရ့ ဘီထိၣ်တလ့သူဝဲ ကတီၤဃာ်တၢ်ခဲလၢာ်လၢ ပပှၤကလုာ်အံၤန့ၣ် ဝံၤထီၣ်အခိၣ်သုတနံၣ်သုတသ့ဂ့ၤန့ၣ် ကတီၤဃာ်တၢ်ထီဘိလီၤ. အဃိသတးန့ၣ် ပဝဲပှၤကညီအံၤဒီး နၢ်အိၣ် ကနၣ်အီၤမ့ၢ်ထံ ကွၢ်အီၤမ့ၢ်ထံ ထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤ ပမၤတၢ်အံၤန့ၣ် မ့ၢ်ပမၤလၢပပှၤဒီကလုာ်ကထူၣ်ဖျဲးဧါ, မ့မ့ၢ်ပမၤတၢ်အံၤန့ၣ်ဒီး ပမၤလီၤလၢ အန့ၣ်ဂ့ၤ ပှၤတစိၤဘၣ်စိၤကဘၣ်ဟဲဒီးမၤ ဟဲကုၢ်ထီၣ်တစိၤဘၣ်မၤ ဟဲကုၢ်ထီၣ်တစိၤဘၣ်မၤလီၤန့ၣ်ဒီး ပဘၣ်ကွၢ်ထံက့ၤ ထံဖိကီၢ်ဖိကီၢ်ခဲအံၤန့ၣ်ဒီး ကနၣ်ထံ လၢအလီၢ်ထိၣ်ကွၢ် ထံဖိကီၢ်ဖိတဲတၢ်ဒီးထိၣ်ကွၢ်က့ၤယၤက့ၤ မဲာ်အိၣ်လၢဘၣ်ကွၢ် နၢ်အိၣ်လၢကနၣ် ကွၢ်ထံကဲလိာ်သးတကဲလိာ်သး, မ့ၢ်ကဲန့ၣ်ဒီးအလီၢ်လၢပဘၣ်ဘှီဘၣ်သကိးဒီး ဃၣ်လိာ်က့ၤသးဒီး ခီၣ်လၢအထွဲကမၣ်သ့ၣ်တဖၣ်ဒီး ဟဲက့ၤသကိးက့ၤအီၤဒီး ဃူလိာ်ဖိးလိာ်က့ၤသးန့ၣ် မ့ၢ်တၢ်လၢအရ့ဒိၣ်လီၤ. ပှၤတဖုဂ့ၤတဖုဂ့ၤတဒူၣ်ဂ့ၤတဒူၣ်ဂ့ၤ ပမ့ၢ်ပှၤအရ့ဒိၣ်လီၤ. ပတမ့ၢ်ပှၤဆံးနီတဂၤဘၣ်. ပမ့ၢ်ပှၤဒိၣ်တုာ်ခိၣ်ပှဲၤ ပကဘၣ်ဃုသ့ၣ်ညါထံဂ့ၢ်ကီၢ်ဝီ ပကဘၣ်ဃုသ့ၣ်ညါပရူၢ်ပသဲး ပဘၣ်ဃုသ့ၣ်ညါပှၤဂၤရူၢ်သဲး ပဘၣ်ဃုသ့ၣ်ညါပခွဲးပယာ် ပဘၣ်ဃုသ့ၣ်ညါပှၤဂၤခွဲးယာ် ဒ်သိး ပသုတမၤဘၣ်ဒိပခွဲးပယာ်တဂ့ၤ ပသုတမၤဘၣ်ဒိပှၤဂၤခွဲးယာ်တဂ့ၤ ပှၤဂၤသုတမၤဘၣ်ဒိပခွဲးယာ်တဂ့ၤနီၤ ပကဘၣ်ပာ်သူၣ်ပာ်သးအီၤ ဒီးပကဘၣ်ဟ့ၣ်လၤဟ့ၣ်ကပီၤလိာ်သး ဒီး တၢ်စံးတၢ်ကတိၤန့ၣ်ဒီး အလီၢ်အိၣ်လၢဟံးန့ၢ်ကျါ ဟံးန့ၢ်အလီၢ်အိၣ်လၢဘၣ်ပာ်ကွံာ်အပာ်ကွံာ် သူၣ်ထီၣ်သကိးတၢ်နာ်န့ၢ်လိာ်သး တၢ်ပာ်လုၢ်ပာ်ပှ့ၤလိာ်သးန့ၣ် မ့ၢ်တၢ်လၢအရ့ဒိၣ်ဝဲလီၤ. ပမ့ၢ်က့ၤကွၢ်သုးမီၤစိရိၤမၤဒ်လဲၣ်ဒ်လဲၣ်န့ၣ်ဒီး အသုးမုၢ်သံၣ်ဘိသ့ၣ်တဖၣ်အိၣ်ဒၣ်ဃံးဃီၤဒီး လၢအဒုးအခိၣ်အနၢ်ဖီၣ်ပျံၤန့ၣ်ဒီး တကဒံကဒါဘၣ်. တၢ်ခဲအံၤတၢ်လၢအကဒံကဒါန့ၣ်မ့ၢ်ဒၣ် ပကတဲလဲၣ် ထံဖိကီၢ်ဖိသ့ၣ်တဖၣ်လၢဘၣ်တၢ်ဆီၣ်သနံးအီၤရးတလၢတူၢ်သနံၣ်ခီၣ်တသ့ဘၣ်အဃိဒီး ကဘၣ်ဟဲစံၣ်ထီၣ်လၢကလုာ်ဒူၣ်အကျါဒ်ပစံးတဲသိး PDF ဒီးကဘၣ်မၤ ကဘၣ်ဂဲၤဆၢထၢၣ် ထီဒါက့ၤဝဲဒၣ်သနူလၢအတဘၣ် သနူလၢအတၢ်မၤဆူၣ်မၤစိး သနူလၢတအိၣ်ဒီးတၢ်ဒိသူၣ်ဒိသး သနူလၢတသ့ၣ်ညါပှၤခွဲးပှၤယာ်ဘၣ်အဃိန့ၣ်ဒီး PDF သ့ၣ်တဖၣ်အံၤ ဂဲၤဆၢထၢၣ်ဒ်သိးကမၤလီၤပှီၢ်ဝဲသနူလၢ အတတီတတြၢ်သ့ၣ်တဖၣ်အံၤလီၤ. အဃိသတးဒ်န့ၣ်ဒီး ပဝဲပှၤကညီန့ၣ် နမ့ၢ်က့ၤကွၢ်န့ၣ်ဒီး ပှၤသးပှၢ်တဲမဲာ်အိၣ် သးအိၣ် အဲၣ်နီၣ်ဂ့ၤကွၢ်နီၣ်ဝါ ကွၢ်ဒီးမ့ၢ်ဒၣ်ဟး အဲၣ်နီၣ်ဂ့ၤနဘၣ်ကွၢ်ဒီးဘီ ကွၢ်ဒီးဆၢထၢၣ်ဆ့ၣ်နီၤ. အအံၤ ပဒီပုၢ်ဝဲၢ် PDF န့ၣ် တနီၤကျါန့ၣ် ကဆၢထၢၣ်နီၢ်ကီၢ်လၢတၢ်မ့ၢ်တၢ်တီလၢကမၤလီၤပှီၢ်ဝဲ စစ်ကောင်စီ မအလ စစ်အစိုးရ စစ်အာဏာရှင် တဖုလီၤ. ဘၣ်ဆၣ်နာ်က့ ပပှၤကလုာ်တနီၤနီၤတိၢ်ထီၣ်န့ၣ် တကွၢ်ထံတၢ်ဘၣ်. ဘျီန့ၣ်ဒီးတၢ်လၢ ဒ်သိးအပူၤကွံာ်ပတဲန့ၣ် ရာဇဝတ်လက်နက် ဒိလက်နက် ရာဇဝတ်အင်အား ဒိအင်အား အပူၤကွံာ် ဒုၣ်ဒါသူပတၢ်ပီးတၢ်လီ, ဒုၣ်ဒါသူပခ့ပပှၤ, ဒုၣ်ဒါသူပထံဖိကီၢ်ဖိ, ဒုၣ်ဒါသူပသုးမုၢ်သံၣ်ဘိ, ဒုၣ်ဒါသူပခိၣ်ပနၢ်သ့န့ၣ်, ဘၣ်မနုၤဃိလၢပဝဲပသူက့ၤပဒုၣ်ဒါတၢ်ပီးတၢ်လီတသ့လဲၣ်. ဒီးပဒုၣ်ဒါတၢ်ပီးတၢ်လီန့ၣ် ပသူအီၤမ့ၢ်သ့, ပပာ်အီၤကျိၤမ့ၢ်ဘၣ်, ပကတီၤမ့ၢ်ဂ့ၤန့ၣ်ဒီး အကဆူၣ်န့ၢ်ဒံးပဝဲပပှၤကလုာ်လီၤ. ဘၣ်မနုၤလဲၣ် အဝဲန့ၣ်ဒီး ပှၤသးပှၢ်တဲဂုၢ်တကိးကိးဂုၢ်ထံၣ်လိာ်အခီၣ်မဲာ်, ဒီးထံၣ်လိာ်အလီၢ်မံ ထံၣ်လိာ်အအီၣ်အီဆ့ၣ်နီၤဆၢထၢၣ်အလီၢ်, ပဝဲန့ၣ် ပတထံၣ်ခဲလၢာ် ပတသ့ၣ်ညါခဲလၢာ်ဘၣ်, ဒီးနၢ်ပၢၢ်လိာ်အကျိၤအကျဲအဃိသတးန့ၣ်ဒီး မၤလိာ်အသးဘၣ်ဒိဆါ, ဒီးဒ်န့ၣ်အသိးဒုၣ်ဒါနာ်က့သ့ၣ်ညါဝဲ ပပှၤကလုာ်ပှၤကညီန့ၣ် သ့ၣ်ညါလိာ်အကျိၤအကျဲဆ့ၣ်နီၤဆၢထၢၣ်အီၣ်အီလီၢ်အဃိန့ၣ်ဒီး သူက့ၤက့ၤပပှၤကလုာ်န့ၣ် မၤဘၣ်ဒိဆါက့ၤပပှၤကလုာ်, ဒီးမၤလီၤပှီၢ်က့ၤပပှၤကလုာ်အတၢ်ပၢတၢ်ပြး, မၤလီၤပှီၢ်က့ၤပပှၤကလုာ်အတၢ်မိၣ်န့ၢ်သးလီအကျဲ, အဝဲန့ၣ်ဒုၣ်ဒါသူဝဲ ဆၢကတီၢ်ခဲပဘၣ်သူက့ၤဒုၣ်ဒါတၢ်ပီးတၢ်လီလၢ ဒ်အကကဲထီၣ်တၢ်ပီးတၢ်လီလၢအဂ့ၤဒီး ကမၤလီၤပှီၢ်က့ၤ ဒ်ပှၤသးပှၢ်တဲဂုၢ်တကိးကိးဂုၢ်ထံၣ်လိာ်အခီၣ်မဲာ်ဒီး ထါတကိးကိးထါကအီၣ်တဲာ်လိာ်က့ၤအသးအဂီၢ်န့ၣ်ဒီး ပကဘၣ်သူအီၤ, မ့မ့ၢ်လၢ အတကဲထီၣ်တၢ်ဘျုးတၢ်ဖှိၣ်လၢပဂီၢ်သ့ၣ်တဖၣ်ဒီး ပကဘၣ်ပဲာ်ထံနီၤဖးဝဲအီၤ, ပကဘၣ်ထုးထီၣ်ဝဲအီၤ, ဒီးပကဲထီၣ်တၢ်ကရၢကရိတဖုဒ်မ့ၢ် ထံဂ့ၢ်ကီၢ်ဝီန့ၣ် သုးန့ၣ်အိၣ်အကလုာ်ကလုာ်လီၤ. ထီလါယ့မ့ၢ်ဂ့ၤ, ပတဲလဲၣ်ပၢၤကီၢ်မ့ၢ်ဂ့ၤ, ဒီးလၢကျဲအဘိဘိ အဃိသတးန့ၣ် မဲာ်အိၣ်ဒီးပဘၣ်ကွၢ်သးအိၣ်ဒီးကဘၣ်ဆိကမိၣ် တၢ်ဂ့ၤတၢ်အၢပဲာ်ထံနီၤဖးအီၤ, အဃိန့ၣ် ပတဆိကမိၣ်အထံဘၣ်န့ၣ် ပှၤဂ့ၤဒီး ပမ့ၢ်တဲလၢအတဂ့ၤဘျီဒီး တၢ်လၢပကြၢးသူအီၤဒီး ပသူအီၤတသ့ကကဲထီၣ်က့ၤ တၢ်လၢပကဲထီၣ်ဒုၣ်ဒါက့ၤဒီးပှၤသ့, ဒ်သိး တၢ်ပီးတၢ်လီဟဲသုတကဲထီၣ်ပဒုၣ်ပဒါအဂီၢ်န့ၣ်ဒီး ပကဘၣ်ကွၢ်အီၤသူအီၤလၢအကျိၤဘၣ်ကျဲဘၣ် ပကဘၣ်အလီၢ်အိၣ်လၢ ပဘၣ်ဃူအီၤဖိ ပဘၣ်ဃူအီၤဒီးဘၣ်ဟ့ၣ်ဂံၢ်ဘါန့ၣ် ပဘၣ်ဟ့ၣ်ဂံၢ်ဘါလီၤ. ပမ့ၢ်ကွၢ်လၢကလုာ်ဒူၣ်အကျါဒ်ကချ့ၣ်မ့ၢ်ဂ့ၤ, ခ့ၣ်မ့ၢ်ဂ့ၤ, ကရံၣ်နံၣ်မ့ၢ်ဂ့ၤန့ၣ်ဒီး ပမ့ၢ်က့ၤကွၢ်န့ၣ်ဒီး လဲၤသကိးမၤသကိးန့ၣ် အလီၢ်တပၢၢ်ဂ့ၤမး. နာ်က့ဒီးတၢ်လၢအတကြၢး လၢတကဲထီၣ်တၢ်ပီးတၢ်လီလၢပဂီၢ်ဘၣ်ဒီး အကမၤလီၤဃံၤက့ၤပှၤန့ၣ်ဒီး လၢပတၢ်ကရၢကရိပူၤန့ၣ်အိၣ်ဒီးထီလါမုၢ်ထီလါယ့, ဒီးတၢ်ခဲလၢာ်ခဲဆ့ဒီး တၢ်ခဲလၢာ်ဘၣ်လီၢ်ဘၣ်စး အိၣ်ဒီးတၢ်ပၢတၢ်ပြးအဃိန့ၣ် ပဘၣ်ကွၢ်ထံ ပှၤသးကွၢ်တဲအဲၣ်နီၣ်ဂ့ၤနီၣ်ဘၣ်ကွၢ်ဝါကွၢ်ဒီးအမံဒီးဟး ဒ်သိးပတဲမ့ၢ်ကအဲၣ်နီၣ်ဂ့ၤနီၣ်ဘၣ်ကွၢ်ဒီးဘီကွၢ်ဒီးဆဲဒီးဆ့ၣ်နီၤ, ကွၢ်မ့ၢ်ထံ လၢအကြၢးသူကျါသူတကြၢးသူကျါတဘၣ်မ့ၢ်ဘၣ်ထုးထီၣ်ဝံၤန့ၣ်ဘၣ်ထုးထီၣ်ဝံၤ, အလီၢ်တအိၣ်လၢပဘၣ်တဲလၢ social media ပှၤဝဲန့ၣ်ဒ်ကန့ၣ် ပှၤဝဲကန့ၣ် ကန့ၣ် ကန့ၣ် မုၢ်တနံၤကန့ၣ် ကန့ၣ်န့ၣ်, တၢ်တခါန့ၣ်ဒီး ပှၤတဂၤကမၤတၢ်သပှၢ်ကတၢၢ်န့ၣ်ဒီး နမ့ၢ်တဲကန့ၣ်ဘျီဒီး ကဲထီၣ်က့ၤတၢ်သးကဟီၣ်လီၤ ဒီးမ့ၢ်တဟီၣ်လီၤဘၣ်ဒီး ကကဲထီၣ်က့ၤပဒုၣ်ပဒါ အဃိန့ၣ် ပကဘၣ်ပာ်သူၣ်ပာ်သးသကိးကညီဖိ, ဆၢကတီၢ်ဘၣ်လံ ပှၤသးပှၢ်တဲ ကူၣ်သ့ဒံးဂုာ်, ကူၣ်သ့ဒံးဂုာ် ကဆှီဒံးထိၣ်လွံၢ်, တၢ်ကူၣ်သ့ကဘၣ်အိၣ်, တၢ်သးဆါကဘၣ်အိၣ်, တၢ်သ့ၣ်ညါကဘၣ်အိၣ်, တၢ်နၢ်ပၢၢ်ကဘၣ်အိၣ်. တဘျီတခီၣ်န့ၣ် ပမ့ၢ်က့ၤကွၢ်တၢ်အိၣ်သးခဲအံၤန့ၣ်ဒီး ပတဲလၢထံဖိကီၢ်ဖိ အနူတပံနၢ်တပီၢ်ဘၣ်ဒီး ပှၤလၢဂဲၤထံဂဲၤကီၢ်နာ်က့ဒီး တလီၤဆီဒီးပဖိသၣ်က့ၤဘၣ်. အဃိသတးန့ၣ် ပကဘၣ်ကွၢ်ထံက့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်ဧၢ, ပတမ့ၢ်ငတိငါအါဘၣ်, ပကဘၣ်ပာ်သူၣ်ပာ်သးကလၢအဂ့ၤကတၢၢ်, ကျဲလၢ ပကဘၣ်လဲၤထီၣ်လဲၤထီ ပကဘၣ်လဲၤထီၣ်လဲၤထီဒီး ပသုတဂုၤက့ၤလီၢ်ခံတဂ့ၤ. အဃိန့ၣ် ပှၤသးပှၢ်တဲ အဃိန့ၣ်ဒီး သူၣ်လီၤနွဲၣ်က့နွဲၣ်ထီၣ်ဘံ နွဲၣ်ဂုၤက့ၤဒၣ်လၢအလီၢ်ခံန့ၣ်ဒီး တမ့ၢ်လၢအလီၢ်ဘၣ်. သူၣ်လီၤနွဲၣ်ဆဲးန့ၢ်အဝၤ နွဲၣ်ထီၣ်ဂံၢ်ဂုၤဒၣ်အသး သုတမ့ၢ်တၢ်ဒ်န့ၣ်တဂ့ၤ. ခဲအံၤန့ၣ် ထံဖိကီၢ်ဖိမၤလံလဲၣ်သးလံ အိၣ်လၢထံဂၤကီၢ်ဂၤဒၣ်လဲာ် သးအိၣ်ဒံးအပှၤကလုာ် သးအိၣ်ဒံးခိၣ်နၢ် သးအိၣ်ဒံးအဆွေအမျိုးဒံး, အဆွေအမျိုးအပုၢ်ဝဲၢ်ခိၣ်နၢ်ဟီန့ၣ် တသးအိၣ်က့ၤလၢထံဖိကီၢ်ဖိဘၣ်. အဃိန့ၣ်ဒီး သုတဘၣ်မ့ၢ်လၢတၢ်ဒ်န့ၣ်တဂ့ၤ ကညီဖိ, ဆၢကတီၢ်ဘၣ်လံ ပာ်သူၣ်ပာ်သးသကိးက့ၤလၢအဂ့ၤကတၢၢ်မး. ဒီးဒ်န့ၣ်အသိး ယအဲၣ်ဒိးက့ၤတဲဂၤလၢသုးက့လွံၢ်, တၢ်လၢသုးက့လွံၢ်တဘ့ၣ်န့ၣ် ဒ်ပသုးခိၣ်သးမံညါဖိပာ်ဖျါဝဲဒီးသုးက့လွံၢ်တနီၤတဲပၠးဝဲလီၤ. သုးက့လွံၢ်တဘ့ၣ်အံၤန့ၣ်ဒီး အဝဲန့ၣ်ဒီး မုၢ်တနံၤလၢအမၤတၢ်န့ၣ်ဒီး ယသ့ၣ်ညါလၢနစုလၢနမၤဒံးဒီး မ့ၢ်နဒါလီၤတ့ၢ်လၢပျံၤသကွီၤလၢနဂီၢ်ဒီး မုၢ်တနံၤကဘျးက့ၤဒီးနကိာ်ဘိလီၤန့ၣ် ပသမၢလီၤတဘၣ်. ထံဖိကီၢ်ဖိလၢသုးက့လွံၢ်မ့ၢ်ဂ့ၤ, သုးက့တဘ့ၣ်ဘၣ်ဘ့ၣ်မ့ၢ်ဂ့ၤ, သုမ့ၢ်နၢ်ဟူတံၤသုးက့ယဲၢ်အကလုာ်န့ၣ်ဒီး ပှၤသးပှၢ်တဲ ဆွံၣ်ပိာ်ဆူၣ်လၢအကစၢ် ဆွံၣ်မီၤဆူၣ်လၢအကစၢ် တၢ်ကတိၤဝဲန့ၣ် ယကတိၤစၢၤသုထီဘိ. သုမုၢ်လၢ်ပှၤသံန့ၣ် သုတမၤဘၣ်ထါဘၣ်, သုဟးဆှဲးတၢ်အံၤ သုကဘၣ်ယီၢ်ဘၣ်တၢ်အံၤလီၤ. အဃိသတးန့ၣ်ဒီး ဆၢကတီၢ်ဘၣ်လံ, သုကဘၣ်ဂဲၤဆၢထၢၣ်ဘၣ်လံ. ဃဲၣ်နီၣ်ဘှဲၣ်ယူၤဒီးဆူမုၢ်လီၤလၢစီၤပၤဝ့ၢ်လုၢ်လီၤ. ဃဲၣ်ကနၢက့ၤတၢ်ဃဲၣ်နီၣ်ဘှဲၣ် ဘီကနၢက့ၤတၢ်ဘီထးလူ, ဆၢကတီၢ်ဘၣ်လံ ဃူလိာ်ဖိးလိာ်သး, ဒီးတကတီၢ်ဃီ KTLA သုးမုၢ်သံၣ်ဘိ အိၣ်ဒီးတၢ်ဆဲးကျိးဆဲးကျၢလိာ်သး ပာ်လုၢ်ပာ်ပှ့ၤလိာ်သး, ပှၤမ့ၢ်မၤပုၢ်ဒ်သိးတၢ်မၤဝဲၢ်, တၢ်မ့ၢ်မၤဝဲၢ်ဒ်သိးတၢ်မၤပုၢ်လူၤထီၣ်လိာ်သး, တၢ်မ့ၢ်မၤသုး အန့ၣ်ဂၤ သုးရ့ၣ်သုးက့သုးဒ့ တဒ့ဘၣ်တဒ့ဒီး ကွၢ်ဒီးတဂ့ၤ ကနၣ်ကၠိတဂ့ၤ လူၤလိာ်သးဖဲလူၤလိာ်သးသ့ မၤစၢၤလိာ်သးန့ၣ်လူၤလိာ်သး, ဒီးသုမ့ၢ်ဃူမးဒီးသုပှိၤလီၤ. သုမ့ၢ်ဖုၣ်ထီန့ၣ်သုကၠီၣ်လီၤလီၤ. သုမ့ၢ်ဖုၣ်ထီဒီးတၢ်ကမၤလီၤဖးအါထီၣ်သုဒီး တၢ်ကဒုးထံၣ်အါထီၣ်သု သုတၢ်ထံၣ် တၢ်ကွၢ်လီၤ. အဃိဒီးသုတလီၤန့ၣ်ဒီး သုမၤသကိးဒီးအိၣ်ဒီးတၢ်ဆဲးကျိးဆဲးကျၢဟံးဃာ်လိာ်စုမၤမၤ ဃူဃူ ဒီးဒူဒူလၢမူဒါ တၢ်လၢသုမၤခါသ့ၣ်ညါဆိသုတၢ် သုပှၤကလုာ်အတၢ်မိၣ်န့ၢ်သးလီသ့ၣ်ညါသု မူသုဒါလၢသုကဘၣ်မၤအီၤဒ်လဲၣ် သုတၢ်ပညိၣ်တၢ်ကွၢ်စိဒ်လဲၣ်, ဒီးသုတၢ်လၤတၢ်ကပီၤလၢသုထံဖိကီၢ်ဖိဟံၣ်သုန့ၣ် လီၤလၢဖိစိၤလံၤစိၤလီၤ. မ့မ့ၢ်လၢသုဒုၣ်သုဒါဟံၣ်သုဒီးကျိၣ်စ့ဟံၣ်သုန့ၣ် သုလၤကပီၤအိၣ်ဒီးထဲ သုနီၢ်ကစၢ်စိၤလီၤ. ဒ်သိးပှၤသးပှၢ်တဲ ထီမဲတီၣ်န့ၣ်တစိၤပှၤလီၤ. တုၤလၢနသံလီၤန့ၣ်နီၤ တၢ်တယီၢ်ပာ်ကဲလၢနဖိန့ၣ်လံဘၣ်, နယီၢ်တၢ်ဒီးတၢ်ယီၢ်နၤ နပာ်လုၢ်ပာ်ပှ့ၤဒီးတၢ်ပာ်လုၢ်ပာ်ပှ့ၤနၤန့ၣ်ဒီး အဝဲန့ၣ်မ့ၢ်တံသုးက့ယဲၢ်တဂၤအတၢ်ပာ်ဖျါ အတၢ်ထံၣ်အတၢ်ကွၢ်အတၢ်ကနၣ်လီၤ. အဃိသတးန့ၣ်ဒီး ပာ်လုၢ်ပာ်ပှ့ၤလိာ်သး တဂၤဒီးတဂၤ, ဒီးပဝဲနာ်က့ဒီး ပကဘၣ်ဆိကမိၣ်သကိး တၢ်လၢပမၤန့ၣ် ကဲဘျုးလၢပပှၤလုၢ်အဂီၢ် တကဲဘျုးလၢပပှၤလုၢ်အဂီၢ်န့ၣ် ပကဘၣ်ပာ်သူၣ်ပာ်သးတက့ၢ်. လၢခံကတၢၢ်ဒ်ပှၤသးပှၢ်မၤဝဲထါတဖျၢၣ်အသိးနီၤ, ဒ်ပတဲအသိးလီၤ. ထံဖိကီၢ်ဖိမ့ၢ်ဝဲဒၣ် ထံကီၢ်အတၢ်ဂံၢ်တၢ်ဘါ ထံကီၢ်အတၢ်လၤတၢ်ကပီၤ အတၢ်ဂုၤထီၣ်ပသီထီၣ်လီၤ. သုးမုၢ်သံၣ်ဘိမ့ၢ်ဝဲထံကီၢ်အတၢ်စိတၢ်ကမီၤ ထံကီၢ်အဖးဝဲၢ်, ဒီးအဃိသတးန့ၣ်ဒီး ပကဘၣ်ပာ်သူၣ်ပာ်သးသကိး ဒီပုၢ်ဒီဝဲၢ်မိၢ်ပၢ်သရၣ်သမါသ့ၣ်နီၤ, ပှၤသးပှၢ်တဲ ဃိာ်မုၢ်ဒိၣ်လီၤလဲၤဂီၤဂီၤ, ကိၢ်မုၢ်ဒိၣ်လီၤလဲၤဂီၤဂီၤ, ဒိၣ်လီၤထံဖိမၤဒိၣ်အီၤ, ဒိၣ်လီၤထံပျၢ်မၤဒိၣ်အီၤ, ထံဖိထံဆၣ်မ့ၢ်လီၤဆှီ, ဃိာ်လိာ်ဃ့ထီနွံက့ၢ်ကျီနီၤ. တၢ်ခဲလၢာ်ခဲဆ့န့ၣ် သုထံဖိကီၢ်ဖိအိၣ်မ့ၢ်တသ့ဘၣ်န့ၣ် သုအိၣ်တသ့ဘၣ်, သုကဲထီၣ်သုကဲထီၣ်သု သုကဲထီၣ်ပဒိၣ်ပပှၢ် သုကဲထီၣ်သရၣ်သမါ သုသ့သုသိန့ၣ် ဟဲဒိးသန့ၤသးအခီၣ်ထံးလၢထံဖိကီၢ်ဖိလီၤ. ထံဖိကီၢ်ဖိန့ၣ် ကဲထီၣ်သုမိၢ်သုပၢ်လီၤနီၤ. ထိၣ်လွံၢ်ပှ့ၤလီၤသကုၤသရူး စ့ပှဲၤကုဘုတပှဲၤကု, ခဲအံၤန့ၣ် ထံဖိကီၢ်ဖိကိးလဲၤလူလီၤ တၢ်အိၣ်သးခဲအံၤန့ၣ်ဒီး စ့ တၢ်လီတၢ်ဝ့ၤ တၢ်လံၣ်တၢ်လီ အါပှဲၤလုာ်ကွံာ်ကုလီၤ. ဘုတပှဲၤကုဘၣ် တၢ်သ့ၣ်ညါက့ၤမိၢ်ဘျုးပာ်ဖှိၣ် တၢ်သ့ၣ်ညါက့ၤ ထံဖိကီၢ်ဖိအတၢ်ဂ့ၤတၢ်ဝါန့ၣ်ဒီး တအိၣ်လၢၤဘၣ်. ပာ်သူၣ်ပာ်သးသကိးက့ၤအီၤတက့ၢ် ဒီပုၢ်ဒီဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ. အဝဲမ့ၢ်တံသုးက့ယဲၢ်တၢ်ဟ့ၣ်ခီဟ့ၣ်နီၤ အတၢ်ကွၢ်တၢ်ကနၣ်လၢနၣ်ရံၣ်ဝဲလီၤ. မ်ပှၤဒိကနၣ်တၢ်ဖိကိးဂၤဒဲး ကဘ့ၣ်မုာ်သးဖှံ ကမၤမုာ်အီၣ်ဝံၤ ဒီးကနၢၤဒုၣ်နၢၤဒါကအိၣ်ဃူအိၣ်ဖိးဃူလိာ်ဖိးလိာ်လဲၤထီၣ်လဲၤထီ, ဃုာ်ဒီးပပှၤကလုာ်ဒိၣ်ပှၤလၢအဆံးလၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ ထံဆဲးကီၢ်ဆၢမ့ၢ်ဂ့ၤ လၢအအိၣ်လၢဟီၣ်ခိၣ်တဖျၢၣ်ဖီခိၣ်န့ၣ် ကုၢ်ဆးဒးန့ၣ်တက့ၢ်. လၢတၢ်အါစှၤ ယွၤဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုးလၢတံသုးက့ယဲၢ်.